လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနံၤညါအံၤ ဒီပုၢ်ဒီဝဲၢ်သ့ၣ်နီၤ ယကဒုးသ့ၣ်ညါနီၤ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးကီၢ်ကၠီၣ်တဲၣ်ဒီတဘ့ၣ်အပူၤအံၤန့ၣ် ပှၤနီၣ်ဂံၢ်နီၣ်ဒွး မ့ၢ်အိၣ်က့ပှဲၤဆံပှဲၤကယၤ ပှဲၤကထိပှဲၤကလးပှဲၤကလီၢ်အဂၤလဲၣ်န့ၣ်လီၤ. ကဲ တၢ်ပာ်ဖျါတခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ The Standard နီၤ အဝဲကွဲးလီၤဝဲဒၣ် ဖဲလါထီၣ် 12 သီ 2024 နီၤ ပူၤကွံာ်တဘျုးသီလံ တနံၤညါခီန့ၣ်ဒီးအသီ 20 လံ ပူၤကွံာ် 8 သီလံ. အဃိသတးဒီးန့ၣ်ဒီး ယဆိကမိၣ်သး အနီၢ်ကီၢ်န့ၣ် ယတိာ်ပာ်လၢယကတဲပၠးဂ့ၤတံၤသကိးသ့ၣ်တဖၣ်ဃဲဃဲ ဘၣ်ဆၣ်နာ်က့ဒီး ယလဲၤကပာ်ကွံာ်ကွ့ၢ်ကွ့ၢ်နီၤ ခီဖျိလၢတၢ်ကစီၣ်အဂုၤအဂၤသ့ၣ်တဖၣ်အိၣ်ထီၣ်အဃိသတးန့ၣ်ဒီး ယဟဲနီၤ ပာ်ဖျါဒုးသ့ၣ်ညါဆိတၢ်ဂ့ၢ်လၢအဂုၤအဂၤန့ၣ်လီၤ. မ့မ့ၢ်တနၤညါအံၤဒုး ယကဘၣ်ဒုးသ့ၣ်ညါနီၤ တံၤသကိးသ့ၣ်တဖၣ်န့ၣ်လီၤ. The Standard ပာ်ဖျါထီၣ်ဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢယိၤကျိာ် เปิดข้อมูลทะเบียนราษฎรล่าสุด ประชากรไทยลดลง 3.7 หมื่นคน มากกว่า มีผู้หญิงมากกว่าผู้ชาย နီၤ တဲဝဲဒၣ်လၢပာ်ဖျါထီၣ်ဝဲပှၤကီၢ်ကၠီၣ်တဲၣ်သ့ၣ်တဖၣ်အနီၣ်ဂံၢ်နီၣ်ဒွး နီၤ ဖဲတၢ်တနံၣ်ညါအံၤန့ၣ် တဲဝဲဒၣ် ကီၢ်ကၠီၣ်တဲၣ်ပှၤထံဖိကီၢ်ဖိန့ၣ် အအိၣ်ဖျဲၣ်ထီၣ်လီၤစှၤန့ၣ် တတဲဘၣ်နီၤ တဲဝဲဒၣ် အစှၤန့ၢ်ဒံးလၢနံၣ် 2022 န့ၣ် အဂၤ 37000 ဂၤညါ, ဒီးပှၤနီၣ်ဂံၢ်လၢကီၢ်ကၠီၣ်တဲၣ်ပူၤန့ၣ် အပိာ်မုၣ်အိၣ်အါန့ၢ်ဒံးအပိာ်ခွါန့ၣ်လီၤ. တၢ်ပာ်ဖျါန့ၣ် အခီပညီ အဝဲဒၣ်ထိၣ်သတြီၤဝဲဒၣ် 2023 နံၣ် ဒီး 2022 နံၣ်, 2023 န့ၣ် ပှၤလီၤစှၤအဂၤ 37000, အခီပညီ 2022 န့ၣ် ပှၤနီၣ်ဂံၢ်အိၣ်အါန့ၢ်ဒံး 2023 ဒံး, အနီၢ်ကီၢ်တနံၣ်ဘၣ်တနံၣ်န့ၣ် ပှၤနီၣ်ဂံၢ်နီၣ်ဒွးကဘၣ်အါထီၣ်သု, အအံၤန့ၣ်တမ့ၢ်ဘၣ်, အတၢ်န့ၣ်လီၤစှၤနၤဧၢ ပှၤတဂၤ ပမ့ၢ်ဘၣ်ကွၢ်ထံကီၢ်လၢ အပှၤနီၣ်ဂံၢ်ဒိၣ်ထီၣ်ထီထီၣ်န့ၣ် အါဒၣ်တၢ်တက့ၢ်လၢထံကီၢ်လၢအဘၣ်ကီၤလၤတၢ်ဘၣ်ဒူၣ်န့ၣ် ပှၤအပှၤနီၣ်ဂံၢ်အါထီၣ်ရးမး, တၢ်မၤနီၣ်မၤဃါပူၤန့ၣ် ပှၤအနံၣ် 10 20 န့ၣ် အတၢ်အါထီၣ်အကွဲးလၢအဆံဘၣ်ကီဘၣ်ဘ့ၣ်ဘ့ၣ်န့ၣ် လၢကယၤညါ တစှၤကီးဘၣ်. ဘၣ်ဆၣ်ဒီးမ့မ့ၢ်ယိၤကီၢ်န့ၣ်ဒုး အတၢ်အါထီၣ်န့ၣ်တဲတဂ့ၤ လီၤစှၤအဂၤ 37000 ညါန့ၣ်လီၤ. တၢ်ကစီၣ်န့ၣ် ကွဲးဖျါဝဲဒၣ်ဒ်အံၤ တဲဝဲဒၣ်ဖဲ 11 သီန့ၣ်ဒီး မဟါထံ ဘၣ်ဃးဒီးကီၢ်ကၠီၣ်တဲၣ်ပှၤနီၣ်ဂံၢ်နီၣ်ဒွး အပဒိၣ်ဖးဒိၣ်တဂၤ အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢနံၣ် 2023 ဖဲအပူၤကွံာ်န့ၣ် ထံၣ်ဘၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ် ပှၤနီၣ်ဂံၢ်နီၣ်ဒွးခဲလၢာ် ယိၤမ့ၢ်ဂ့ၤ တယိၤဘၣ်မ့ၢ်ဂ့ၤ ပၣ်ဃုာ်ပၣ်ဂီၢ်ဒီးပှၤလၢဟဲဖံးဟဲမၤသ့ၣ်တဖၣ်ခဲလၢာ်န့ၣ် အိၣ်ဝဲဒၣ် အဂၤ 66,502,615 ဂၤ ဒီးမ့ၢ်ဘၣ်ထိၣ်သတြီၤဒီး 2022 န့ၣ် တဲဝဲဒၣ်အလီၤစှၤကွံာ်ဝဲဒၣ်အဂၤ 370,860 ဂၤန့ၣ်လီၤ. အခီပညီပှၤသံအါန့ၢ်ဒံး ပှၤအိၣ်ဖျဲၣ်ထီၣ်ဒံးနၤဧၢ ခါခါအံၤ လၢကီၢ်ကၠီၣ်တဲၣ်ပူၤတၢ်မၤအသး ဒီးခွဲးဖးဝဲဒၣ်ဒ်အံၤ ထဲပှၤလၢအအိၣ်ဒီးကီၢ်ကၠီၣ်တဲၣ် အလံာ်အုၣ်သး ပှၤကိးဝဲဒၣ်လၢ คนไทย သ့ၣ်တဖၣ်န့ၣ် အနီၣ်ဂံၢ်အိၣ်ဝဲဒၣ် 66,601,190 ဂၤ, 66 ကကွဲၢ်ဒီး 6 ကလးဘျဲၣ်, ဒီးပှၤလၢတမ့ၢ် คนไทย ဘၣ် ပှၤလၢဟဲဖံးဟဲမၤဟဲအိၣ်ဟဲဆိးသ့ၣ်တဖၣ်န့ၣ် အဂၤ 9,901,425 ဂၤ, ဝံၤဘျီန့ၣ် နီၤဖးကဒီးဝဲဒၣ်အပိာ်ခွါခဲလၢာ် ပှၤ 32,204,008 ဂၤ, အဝဲန့ၣ်အပိာ်ခွါနီၤ, 32,202,000, ဝံၤဘျီန့ၣ် အပိာ်မုၣ်ဒီးန့ၣ် 33 ကကွဲၢ် 8 ကလီ ဝံသးစူၤ မ့ၢ်ဝဲ 8 ကလီ 2 ကထိ ဝံသးစူၤ 33 ကကွဲၢ် 8 ကလီ 28,607 ဂၤ, အခီပညီပှၤပိာ်မုၣ်အါန့ၢ်ဒံးပှၤပိာ်ခွါန့ၣ် တကကွဲၢ် တကလီဘျဲၣ်ညါ, အဂၤတကလီဘျဲၣ်မ့ၢ်ဧါ, အဂၤတကကွဲၢ်ဘျဲၣ်ဃီဧါ, ပှၤတဂၤတၢ် 32 ဒီး 33 ဒီး ပှၤပိာ်မုၣ်အါန့ၢ်ဒံးပှၤပိာ်ခွါ အဂၤတကကွဲၢ်ဘျဲၣ်ဘျဲၣ်ညါန့ၣ်လီၤ. အဝဲန့ၣ် လၢကီၢ်ကၠီၣ်တဲၣ်အပူၤ အဝဲန့ၣ်တၢ်မၤနီၣ်မၤဃါ ဘၣ်တၢ်ပာ်ဖျါဝဲဒၣ်ဖဲ လါ February 11 သီဖဲအပူၤကွံာ်အံၤန့ၣ်လီၤ. ဒီးအဝဲန့ၣ်ဒီးတဲဝဲဒၣ် မ့မ့ၢ်ပှၤလၢအိၣ်အါကတၢၢ်န့ၣ်ဒုး ဝ့ၢ်လၢ ပှၤအိၣ်အါကတၢၢ်န့ၣ် မ့ၢ်ဝဲဒၣ်ဝ့ၢ်ဘီကီးလီၤ. မ့မ့ၢ်ဝ့ၢ်လၢပှၤအိၣ်စှၤကတၢၢ်ဃီန့ၣ်ဒုး တကွဲးဖျါဝဲဒၣ်ဘၣ်, တကွဲးဖျါဝဲဒၣ်ဘၣ်. ဘၣ်ဆၣ်နာ်က့ဒီး တဲဝဲဒၣ်ဝ့ၢ်လၢပှၤအိၣ်စှၤကတၢၢ်န့ၣ် အနီၣ်ဂံၢ်နီၣ်ဒွးန့ၣ် အိၣ်ဒၣ်တၢ်ထဲ ခီနီၤ အိၣ်ဒၣ်တၢ်ထဲ 1,807,993 ဂၤန့ၣ်လီၤ. အဃိသတးဒီးန့ၣ် ခီဖျိလၢပှၤနီၣ်ဂံၢ်နီၣ်ဒွးလီၤစှၤဒ်အံၤန့ၣ် ဘၣ်တၢ်တယာ်ဘၣ်တၢ်ခးမၤဃာ်ဝဲဒၣ် ပှၤသံအါန့ၢ်ဒံးပှၤအိၣ်ဖျဲၣ်အံၤန့ၣ် တၢ်ဂ့ၢ်တၢ်ကျိၤတၢ်ဂ့ၢ်ကီဒ်အံၤ မ့ၢ်ကဲထီၣ်ဘၣ်ဖုးအသးဆူမဲာ်ညါ ကွ့ၢ်ကွ့ၢ်န့ၣ် ဆူမဲာ်ညါအနံၣ် 50 န့ၣ် တဲဝဲဒၣ်ခါခါအံၤ ထဲယိၤပှၤထံဖိကီၢ်ဖိအဂၤ 65 ကကွဲၢ်အံၤန့ၣ် ဆူမဲာ်ညါအနံၣ် 50 န့ၣ် တဲဝဲဒၣ်ကအိၣ်တ့ၢ်က့ၤဒၣ်တၢ်ထဲကကွဲၢ် 30 န့ၣ်လီၤ. ကလီၤစှၤဝဲဒၣ်ရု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 ကလာ်. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်ထံကီၢ်တဘ့ၣ်လၢဘၣ်သဂၢၢ်ဒီးတၢ်ကီတၢ်ခဲ ပမ့ၢ်ဘၣ်ကွၢ်ကဒါက့ၤလၢ ကပၤကီၢ်ဒ်န့ၣ် နာ်က့ တၢ်ကီတၢ်ခဲဒ်အံၤစ့ၢ်ကီးလီၤ. ပှၤအိၣ်ဖျဲၣ်ထီၣ်စှၤလီၤ. ပှၤသံအါ, ဝံၤဘျီန့ၣ်ဒီးပှၤသးပှၢ်အါထီၣ်, အဃိသတးဒီးအဝဲအံၤ မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်တခါ လၢကီၢ်အါဘ့ၣ်ဘၣ်သဂၢၢ်ဝဲဒၣ်န့ၣ်လီၤ. အဃိသတးဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပမ့ၢ်ဘၣ်ကွၢ်ကဒါက့ၤ လၢအဝဲဒၣ်ယိၤ အပဒိၣ်ပပှၢ်တနီၤနီၤန့ၣ် ဟဲထီၣ်ပာ်ဖျါဝဲဒၣ် တဲဝဲဒၣ်ဒ်အံၤ, ဃ့ကညးဝဲဒၣ်လၢပှၤပိာ်ခွါသ့ၣ်တဖၣ်န့ၣ် တဲဝဲဒၣ်သုသ့ၣ်ညါ ခါခါအံၤန့ၣ် ပထံလီၢ်ကီၢ်ပူၤပပှၤကမျၢၢ်သ့ၣ်တဖၣ် ပနီၣ်ဂံၢ်နီၣ်ဒွးန့ၣ် တအါထီၣ်ဘၣ်မဲာ်ညါန့ၣ် လီၤဆံးလီၤစှၤကိးနံၣ်ဒဲးလီၤ. တဲဝဲအဃိသတးဒီးန့ၣ် ဃ့ကညးဘၣ်ပှၤပိာ်ခွါသ့ၣ်တဖၣ်န့ၣ် မၢမၤချ့ထီၣ်ခံစဲးဖိ တဲဝဲဒၣ် မ့ၢ်သ့န့ၣ် မၤအါထီၣ်သုဒံၣ် မၤအါထီၣ်သုဖိ အပှၤတဲလၢတဂ့ၤ လၢခီအံၤခိၣ်ဝါဝါန့ၣ် မၤဒၢထီၣ်ဒံး မၤစၢၤသ့ဒၣ်တၢ်တမီၢ်အံၤလီၤ ပှၤတဂၤ မၤအါန့ၢ်ဘျီဒုးမၤတပ့ၢ်လၢၤယံၤဘၣ် ပှၤတဂၤဧၢ ကွၢ်ဖိခိၣ်ဝါဝါအံၤ မၤတပ့ၢ်လၢၤဘၣ် ဒူဒူဒီးနီၢ်ဆံးဒံး အပုၢ်ဂၤကအိၣ်ကဒါလီၤအံၤ မ့မ့ၢ်လၢယဲဒၣ်ဒီး ယမူယဒါဒီး ယမၤန့ၢ်ထဲအံၤလီၤ နမၢယမၤအါန့ၢ်ယမၤတပ့ၢ်ဘၣ် မၤကဲထဲထဲအံၤတပှၢ်ကတၢၢ်လီၤ ကွၢ်သးပှၢ်ခိၣ်ဝါဝါဘၣ်ကွၢ်ဖိ တမ့ၢ်လၢပဒိၣ်ဟဲကွၢ်စၢၤဘၣ် တမ့ၢ်ဒ်သိးဒီးကီၢ်မုၢ်နုာ်သ့ၣ်တဖၣ်န့ၣ်ဘၣ် ကီၢ်မုၢ်နုာ်န့ၣ်ဒၣ်ပဒိၣ် အံးထွဲကွၢ်ထွဲစၢၤဝဲဒၣ်ဒံး ပှၤဖိဒံဖိသၣ်သ့ၣ်တဖၣ် မ့ၢ်ယိၤကီၢ်ဒီးတလိၣ်တဲဘၣ် နကစၢ်ဘၣ်ဖ့ၣ် နကစၢ်ဘၣ်ထုးလဲၤလဲၤလီၤ တၢ်နုၢ်ထံပှ့ၤတလါတလါလၢာ်တစှၤဘၣ်ဘၣ် ထဲယဒူဒူတဂၤန့ၣ် ဒၣ် Pampers ဒံး ဘၣ်ဘျီနီၤ တၢ်လိာ်ခိၣ်တၢ်လိာ်ကွဲလဲၤဝၢ်လီၤ 7 ပူၤန့ၣ် တၢ်လိာ်ကွဲ 20 30 တမၤဘၣ် ပှၤတဂၤဧၢ စုလဲၤဖီၣ်ဒၣ်လၢခံပီလၢ်ဖီခိၣ်န့ၣ်လံ နမ့ၢ်လဲၤဂီၤလၢ Tesco Lotus န့ၣ် အပှၤ တၢ်လိာ်ကွဲလီၢ်အစိၤမးန့ၣ် လဲၤဂီၤတဘူၣ်ဘၣ် နဘၣ်ဟးတရံးဂီၤလိၣ်န့ၣ်တပၤန့ၣ် မ့ၢ်ယၤန့ၣ်ဘၣ်န့ၣ် ပှၤထၢတကုၢ်ဖဲန့ၣ်န့ၣ်လီၤ. မၤဒၣ်မီတကါ အိၣ်ဒီး remote တခါန့ၣ် တဘ့ၣ်နွံပီၢ်ဃိးပီၢ် တမၢတမၢဘျဲၣ်အပှၤ အပာ်စံၣ်ချ့မး လဲၤဂီၤတဘူၣ်ဘၣ် လၢတၢ်လိာ်ခိၣ်လိာ်ကွဲအစိၤန့ၣ် အဃိသတးဒီးန့ၣ် တဲဝဲဒၣ်မ့ၢ်သ့မ့ၢ်ဘၣ် မ့ၢ်မၤအါထီၣ်စၢၤပှၤထံဖိကီၢ်ဖိဒ်သိးယတဲလီၤ ယဲဒၣ်မၤပှဲၤဘၣ်လံ မၤအါန့ၢ်မၤတပ့ၢ်လၢၤဘၣ် ကွၢ်ဖိခိၣ်ဝါဝါယဲမၤတပ့ၢ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤ ဘၣ်ဃးဒီးကီၢ်ကၠီၣ်တဲၣ် အပှၤထံဖိကီၢ်ဖိတၢ်ကစီၣ်အတၢ်ပာ်ဖျါန့ၣ်လီၤ. ဒုးသ့ၣ်ညါတံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.